ဟါလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဝဲၢ်သ့ၣ်တဟါညါအံၤ ယဟံးန့ၢ်တၢ်ကစီၣ်လၢ KIC အတၢ်ကစီၣ်တခါ, တၢ်ကစီၣ်တခါအံၤန့ၣ် ကွဲးလီၤဝဲဒၣ်လၢမဟါတနံၤ, ဘၣ်ဆၣ်သနာ်က့ဒီး ယဆိကမိၣ်သးမ့ၢ်ဝဲဒၣ်တၢ်ကစီၣ်ပိာ်ထွဲတခါလၢ ယအဲၣ်ဒိးတဲဂုာ်တံၤဖိသကိးဖိသ့ၣ်တဖၣ်စ့ၢ်ကီး, ဘၣ်မနုၤအဃိသတးလဲၣ် တၢ်ကစီၣ်လၢအကဲဝဲဒၣ်တၢ်ဂ့ၢ်တၢ်ကျိၤတခါအံၤ လၢအပူၤကွံာ်န့ၣ် ယတဲဘၣ်တံၤသကိးတဘျီလံ, ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ, ကဲ KIC ကွဲးလီၤဝဲဒၣ်အခိၣ်တီ တဲဝဲဒၣ် တၢ်လဲၤမၤအါထီၣ်သုးဂံၢ်ဘါလၢသုးက့ယဲၢ်ဟီၣ်ကဝီၤပူၤအကျါ တပၣ်ဃုာ်ကရူၢ်အပှၤဘၣ်အဂ့ၢ် KNU KNLA PC စံးဝဲ. အဝဲန့ၣ်မ့ၢ်တၢ်ကစီၣ်အခိၣ်တီလၢအပူၤကွံာ် ပယီၤတၢ်ကစီၣ်ကွဲးလီၤဝဲဒၣ်တဘျီ, ဒီးတဲဝဲဒၣ်လၢပှၤလၢအလဲၤမၤပှဲၤစၢၤဝဲဒၣ်ပယီၤသုးဂံၢ်ဘါလၢသုးက့ယဲၢ်န့ၣ်ဒီး ပၣ်ဝဲဒၣ် PC ပၣ်ဝဲဒၣ် DKBA ပၣ်ဝဲဒၣ် KNA သ့ၣ်တဖၣ်, အဃိသတးဒီးဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤလၢ PC တကပၤ အသုဝဲသမၢဝဲဒၣ်, တဲဝဲဒၣ်အပှၤတပၣ်ဘၣ်. တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲလါ February 16 သီ 2026 ဖဲမဟါတနံၤ, တၢ်ကစီၣ်ခိၣ်တီဖီလာ်တဲဝဲဒၣ်သုးမီၤစိရိၤအံၤ လၢကမၤအါထီၣ်အနီၣ်ဂံၢ်လၢ KNU မုၢ်တြီၢ်ကီၢ်ရ့ၣ် သုးက့ယဲၢ်ဟီၣ်ကဝီၤပူၤအဂီၢ်, ပယီၤသုးအမဲာ်ညါ ကညီသုးခိးကီၢ်ဆၢ BGF, ဘူးဒၣ်ကညီသုးမုၢ်ဒိၣ် DKBA, ဒီးတၢ်မုာ်တၢ်ခုၣ်ကီၣ်ကးကရၢ KNU KNLA PC ကရူၢ်အံၤ ပာ်ဖှိၣ်ထီၣ်သး လဲၤထီၣ်ဝဲအဂ့ၢ်န့ၣ် သုးက့ပှၤဘၣ်မူဘၣ်ဒါစံးဘၣ်တ့ၢ်ဃာ် KIC ကညီတၢ်ကစီၣ်အိၣ်ဝဲန့ၣ်လီၤ. တၢ်တခါဝံသးစူၤကွဲးဝဲဒၣ်လၢ BGF နီၤ တမ့ၢ် KNA ဘၣ်. အဃိသတးဒီးန့ၣ်ဒီး ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤလၢ PC တကပၤ အဝဲ ပကလဲၤကွၢ်ကွၢ်နီၤ အဝဲတဲဝဲဒၣ်ကကလဲၣ်. တၢ်ကစီၣ်န့ၣ်ကွဲးဝဲဒၣ်ဖဲအပူၤကွံာ် လါ February 10 သီအနံၤန့ၣ် လၢကလဲၤထီၣ်မၤပှဲၤအါထီၣ်သုးဂံၢ်ဘါ လၢဖၣ်ပူၣ်သုးကလၢၤ လၢတၢ်ဒုးဆူၣ်ထီၣ်ဝဲအလီၢ်အံၤ ဒီးကတၢၢ်တံၢ်သုးကလၢၤအံၤအဂီၢ်န့ၣ် လၢဖၣ်အးကီၢ်ရ့ၣ် သုးက့နွံလူပျဲၢ်ကီၢ်ဆၣ် မၠၣ်ကၠံငူခီတီၢ်ဝ့ၢ်အံၤတဆီ ပယီၤသုးဃုာ်ဒီးကညီဖီၣ်စုကဝဲၤကရူၢ် သုးပာ်ဖှိၣ်လၢအနီၣ်ဂံၢ်ကအိၣ် 200 ဘျဲၣ်အံၤ ခီဃီၤဝဲဆူသုးက့ယဲၢ်ဟီၣ်ကဝီၤပူၤအဂ့ၢ်န့ၣ် စံးဝဲန့ၣ်လီၤ. အဝဲန့ၣ်တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်ကန့ၣ်မး ဒီးလၢအပူၤကွံာ် တဲဝဲဒၣ်လၢ ကညီဖီၣ်စုကဝဲၤလၢဘၣ်တၢ်ယၢၤထီၣ်မံၤမီၢ်ကီးသ့ၣ်တဖၣ် ပိာ်လီၤသးခံဒီးပယီၤသုး ဖဲမၠၣ်ကၠံငူဒီးလဲၤဃီၤဝဲဒၣ်လၢန့ၣ်တကပၤ ဘၣ်ဆၣ်ဘၣ်ဃးပယီၤသုးပာ်ဖှိၣ်အတၢ်လဲၤထီၣ် မၤပှဲၤအါထီၣ်သုးဂံၢ်ဘါလၢသုးက့ယဲၢ်အပူၤအံၤ လ့ၤတက့ၢ် ကရူၢ်အပှၤတပၣ်ဃုာ်ဝဲဘၣ်အသိး တၢ်ဖံးတၢ်မၤလၢ ကကဲထီၣ်တၢ်တိစၢၤမၤစၢၤ လၢသုးမီၤစိရိၤအဂီၢ်န့ၣ် လ့ၤတက့ၢ်တဆိကမိၣ်စ့ၢ်ကီး နီတဘျီဘၣ်အဂ့ၢ်န့ၣ် KNU KNLA PC ပှၤကတိၤတၢ်ပၢ သုးခိၣ်ဒိၣ်စိ စီၤကၠီၤညိၣ်စံးဝဲန့ၣ်လီၤ. အဝဲန့ၣ်ဒုးတဲဝဲဒၣ်လၢ မ့မ့ၢ်လၢတၢ်ကဖံးစၢၤမၤစၢၤ ပယီၤတပၤန့ၣ်ဒုး အသုဝဲသ့ၣ်တဖၣ် တမၤဝဲဒၣ်ဘၣ်, တဆိကမိၣ်ဝဲဒၣ်နီတဘျီစ့ၢ်ကီးဘၣ်. ပကလဲၤကွၢ်ပၠးကွၢ် အဝဲတဲဝဲဒၣ်ကကလဲၣ်. တၢ်ဖံးတၢ်မၤလၢမၤဒိၣ်ထီၣ်မၤထီထီၣ်တၢ်ဒုးတၢ်ယၤအဂီၢ်န့ၣ် ပတဆိကမိၣ်နီတဘျီဘၣ်. ပတဂုာ်ကျဲးစၢးမၤအီၤစ့ၢ်ကီးဘၣ်န့ၣ် မ့ၢ်ပတၢ်ကရၢကရိ တၢ်အိၣ်သးနီၢ်ကီၢ်လီၤ. တၢ်တခါအံၤ အတမ့ၢ်ဘၣ်ဒုးလီၤတံၢ်လီၤ. ဘၣ်ဃးခိၣ်နၢ်တၢ်နဲၣ်လီၤမ့ၢ်ဂ့ၤ တအိၣ်ဒံးဘၣ်နီတဘျီဘၣ်. ဆိကမိၣ်မးတဆိကမိၣ်နီတဘျီဘၣ်. တၢ်ဖံးတၢ်မၤလၢအဖျါထီၣ်လၢ line ပူၤခဲအံၤ ပလူၤကွၢ်ထံက့ၤလၢထးလၢလာ်ခဲလၢာ်လံ. မ့ၢ်အကမၣ်လိာ်သးဒ်လဲၣ်ဒုးပတဲတဘၣ်ဘၣ်. ဘၣ်ဆၣ် လၢပသုးဖိသံၣ်ဖိအကျါအံၤန့ၣ် ဘၣ်ဃးတၢ်ဟူးတၢ်ဂဲၤတခါအံၤ လ့ၤတက့ၢ် တၢ်မၤဃုာ်လဲၤဃုာ်ပၣ်ဃုာ်တအိၣ်နီတမံၤဘၣ်န့ၣ် အလီၤတံၢ်လီၤဆဲးလီၤ. အဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်န့ၣ်လီၤ. အဝဲပာ်ဖျါဝဲဒၣ်ဒီးအတၢ်လီၤတံၢ်လီၤဆဲးတမီၢ်အံၤလီၤ. အခီပညီန့ၣ်ဒီး တမ့ၢ်လၢတၢ်ကစီၣ်ဟးထီၣ်ဒီးသမၢဝဲဒၣ်တထံၣ်ဃီဒုးတမ့ၢ်က့ဘၣ်. တဲဝဲဒၣ်လၢအသုဝဲသ့ၣ်တဖၣ် လူၤဃုသ့ၣ်ညါဝဲဒၣ်လီၤတံၢ်လီၤဆဲးက့ၤ, တၢ်ကစီၣ်သ့ၣ်တဖၣ်တဟးထီၣ်ဝံၤဘျီန့ၣ်ဒီး လူၤဆ့ၣ်ကွၢ်အဖိလံၤသ့ၣ်တဖၣ်လၢလာ်လၢထး, သံကွၢ်သံဒိးလိာ်သးအတၢ်န့ၣ်ဒုးတဲဝဲဒၣ် တမ့ၢ်တၢ်မ့ၢ်တၢ်တီဘၣ်. အခီပညီန့ၣ်ဒီး အတၢ်န့ၣ်အဆၢဟဲဖျါထီၣ်ဆံးကန့ၣ် ဝံၤဘျီန့ၣ်ဒီးကွဲးဝဲဒၣ် ဒ်န့ၣ်အသိး ဆၢကတီၢ် ဖဲထံရူၢ်ကီၢ်သဲး တၢ်အိၣ်သးတဂၢၢ်တကျၢၤအကတီၢ်အံၤ ဒ်သိးဖီၣ်စုကဝဲၤကရူၢ်ကဒဲကဒဲအဘၢၣ်စၢၤ တၢ်ထံၣ်ကမၣ်ကအိၣ်ထီၣ်အဂီၢ် မ့ၢ်တၢ်ကူၣ်ထီၣ်ဖးလီၤတခါသ့ဝဲဒၣ်အဃိ အလီၢ်အိၣ်လၢပကပာ်သူၣ်ပာ်သး အလီၢ်အိၣ်လၢပကပာ်သူၣ်ပာ်သးဘၣ် လၢတၢ်ဂ့ၢ်ဝဲအံၤအဂ့ၢ်န့ၣ် သုးခိၣ်ဒိၣ်စိစီၤကၠီၤညိၣ်စံးအါထီၣ်ဝဲန့ၣ်လီၤ. အခီပညီန့ၣ်ဒီး လၢတၢ်နၢ်ပၢၢ်ကမၣ်လိာ်သး သုတအိၣ်တဂ့ၤအဂီၢ်, ဝံၤဘျီန့ၣ် တဲဝဲဒၣ် ယအဲၣ်ဒိးဒုးသ့ၣ်ညါကမျၢၢ်ဒီးကညီဖီၣ်စုကဝဲၤကဒဲကဒဲတဖၣ် လၢဖဲထံရူၢ်ကီၢ်သဲးတဘၣ်ဘျီးဘၣ်ဒါ ပတၢ်ထံၣ်လိာ်သး လၢမဲာ်သကိးမဲာ်စှၤဝဲအကတီၢ်အံၤ ပအိၣ်စီၤစုၤယံၤလိာ်သး ဒီးလၢတၢ်ကစီၣ်ဟးထီၣ်လၢအဖီခိၣ်အံၤ တဂၤဒီးတဂၤ ပတၢ်ထံၣ်ကမၣ်လိာ်သးကအိၣ်သ့ၣ်သ့ၣ်လီၤ. တခါအံၤ ပဘၣ်ပာ်သူၣ်ပာ်သးလၢကဲထီၣ်ပတၢ်တဃူတဖိး လၢပတၢ်လဲၤကျဲတဖၣ်အဖီခိၣ်အဃိ တၢ်ကစီၣ်ဟးထီၣ်အဖီခိၣ်အံၤ ပှၤအါဂၤကဆိကမိၣ်ကမၣ်ဝဲလၢ ကအိၣ်တနီၤလီၤ. ခဲအံၤ လၢတၢ်လဲၤကျဲအဂီၢ်န့ၣ် တဂၤဒီးတဂၤတဒူၣ်ဒီးတဒူၣ် ကလီၤဆီလိာ်သးကအိၣ်သ့ၣ်သ့ၣ်လီၤ. ဘၣ်ဃးတၢ်တခါအံၤ တဒူၣ်ဒီးတဒူၣ်ထံၣ်ကမၣ်လိာ်သး မ့ၢ်အိၣ်သနာ်က့ ပကကွၢ်တၢ်လၢအထီ ပကဆဲးကျိးလိာ်သး လၢကမၤက့ၤတၢ်လၢအဘၣ်ဘျီးဘၣ်ဒါကသ့အဂီၢ်န့ၣ် မ့ၢ်ဒၣ်ယတၢ်ထံၣ်လၢတၢ်ကစီၣ်ဟးထီၣ်လၢမုၢ်မဆါ တၢ်အိၣ်သးအံၤအဖီခိၣ်လီၤအဂ့ၢ်န့ၣ် စံးဝဲန့ၣ်လီၤ. နၤ အဝဲအတၢ်ကတိၤတခါဒီး ယကနၣ်အတၢ်ဘၣ်ဂ့ၢ်ဘၣ်ကျိၤကစီဒီလီၤ. အဃိသတးဒီးန့ၣ်ဒီး တၢ်မၤသးအမျိုးမျိုးလီၤ ပမ့ၢ်တဲလိၤလိၤ, ဆၢကတီၢ်နၣ်ရံၣ်ခါအံၤ ဒ်သိးဒီးတၢ်လီၤမုၢ်လီၤဖးကကဲထီၣ်အဂီၢ် တၢ်ကစီၣ်န့ၣ်ဒုးကဟးထီၣ်ဝဲဒၣ် အါမံၤအါမျိုးလီၤ. အဃိသတးဒီးန့ၣ်ဒီး ယဆိကမိၣ်သးလၢ အဝဲအံၤ ပာ်ဖျါက့ၤဝဲဒၣ်လၢ PC တကပၤအတၢ်ပာ်သး, ဝံၤဘျီန့ၣ် တဲဝဲဒၣ်လၢန့ၣ်မဲာ်ညါ လၢသုးမီၤစိရိၤဒုးယၤတၢ်ဟူးတၢ်ဂဲၤအပူၤစ့ၢ်ကီး ခိၣ်နၢ်လၢတၢ်ဖီခိၣ်တၢ်နဲၣ်လီၤတအိၣ်လၢကပာ်ဖှိၣ်မၤသကိးတၢ် ဒီးပယီၤသုးဘၣ်, ဒီး PC ကရူၢ်အပှၤပၣ်ဃုာ်မ့ၢ်အိၣ်စ့ၢ်ကီးသၢပျၢၤန့ၣ်, ဒ်သိးတၢ်သိၣ်တၢ်သီတၢ်ဘျၢအိၣ်အသိး ကဟံးထီၣ်ဖီၣ်ထီၣ်ဝဲ ဂ့ၢ်ဝီတုၤလီၤတီၤလီၤအဂ့ၢ်န့ၣ် သုးခိၣ်ဒိၣ်စိစီၤကၠီၤညိၣ်စံးစ့ၢ်ကီးဝဲန့ၣ်လီၤ. အဝဲန့ၣ် ပာ်ဂၢၢ်ပာ်ကျၢၤကဒီးဝဲဒၣ်တဘျီ, အခီပညီန့ၣ်ဒီး ဘၣ်ဃးဒီးတၢ်ကဘၣ်လဲၤသကိးဖံးသကိးမၤသကိးဒီးပယီၤသုးန့ၣ် တၢ်ကလုၢ်လၢတၢ်ဖီခိၣ်တအိၣ်ဘၣ်. မ့မ့ၢ်ဘၣ်ဖုးသၢပျၢၤလၢပှၤသုးဖိတနီၤနီၤဘၣ်ဖုးဧါ, မ့ၢ်နၢ်စံၣ်နၢ်စိၤတကနၣ်တၢ်သိၣ်တၢ်သီ ခိၣ်နၢ်တၢ်နဲၣ်လီၤဘၣ်, မ့ၢ်လဲၤဘၣ်ဖုးလၢပယီၤကျါတၢ်တခါန့ၣ်ဒုး တဲဝဲဒၣ်လၢ ကဃိထံကကၠီၤမုၢ်ဂၤဝဲဒၣ်မး, ခီပညီ ကဘၣ်ကွၢ်ကျဲၤက့ၤဝဲဒၣ်လီၤ. တကီၢ်ခါခဲအံၤ ပယီၤသုးပာ်ဖှိၣ်လၢအလဲၤထီၣ်သ့ၣ်တဖၣ်အံၤ တထီၣ်ဒံးဆူညါ အိၣ်ဆီလီၤဒံးအသးအဖၢမုၢ်ဖဲ ဘုသိၣ်ကီၢ်ဆၣ် ပှဲၤလီၤကျိဒီးဃိၣ်လီၤကျိဘၢၣ်စၢၤ ထံသဒီၣ်ထၣ်ကရူၢ် တလးအီခိၣ် တဃ့ၢ်ခိၣ်တကပၤအဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါစံးဝဲန့ၣ်လီၤ. သုးက့ယဲၢ် ဖၣ်ပူၣ်ဟီၣ်ကဝီၤပူၤ 2021 သုးဟံးန့ၢ်တၢ်စိတၢ်ကမီၤစးထီၣ်ဝဲဖဲတၢ်ထီၣ်ပယီၤသုးကလၢၤတၢ်ဒုးတၢ်ယၤအပူၤန့ၣ် လီၤဆီဒၣ်တၢ် သုးခိးကီၢ်ဆၢ BGF ကညီဖီၣ်စုကဝဲၤကရူၢ် လၢသုးမီၤစိရိၤစုတီၤဖီလာ်အံၤ ဆှၢစၢၤဝဲပယီၤသုးမုၢ် ဘံၣ်ဘၢတၢ်အီၣ်တၢ်အီပၣ်ဃုာ်ဝဲ လၢတၢ်ဒုးတၢ်ယၤအပူၤအိၣ်ဝဲဖျိဖျိဖျါဖျါန့ၣ်လီၤ. အဝဲန့ၣ်လၢအပူၤကွံာ်မးနီၤ လၢ BGF တကပၤန့ၣ်ဒုးတၢ် ယဆိကမိၣ်သးလၢ အသုဝဲသ့ၣ်တဖၣ်ဟးဆှဲးတသ့ဘၣ်မး တဲညီလိၤလိၤ. တကတီၢ်ဃီ BGF အမဲာ်ညါစးထီၣ်လၢအပူၤကွံာ်နံၣ်အခါစ့ၢ်ကီး ဘိဒၣ်ကညီသုးမုၢ်ဒိၣ် DKBA သုးခိၣ်ဘိးဘံၣ်ကရူၢ် လၢအအိၣ်ဆီလီၤအသးဟူးဂဲၤဖဲသုးက့တၢဒီးသုးက့ဃု ဟီၣ်ကဝီၤအပူၤ လၢသုးက့ယဲၢ်ဒုးယၤအပူၤ ပၣ်ဃုာ်ဝဲလၢသုးမီၤစိရိၤအကျါ ဟဲထီၣ်ဝဲဒၣ်စ့ၢ်ကီးအဂ့ၢ် သ့ၣ်ညါဘၣ်န့ၣ်လီၤ. ဒ်န့ၣ်အသိး PC ကရူၢ် လၢတၢ်ကစီၣ်ဟးထီၣ်လၢအပာ်ဖှိၣ်သးဒီးပယီၤသုးလဲၤထီၣ်ဆူသုးက့ယဲၢ်ဟီၣ်ကဝီၤအပူၤအံၤ ဖဲအပူၤကွံာ် 2025 ကီးတရံးကြုတု တၢ်ဒုးအခါ ဒီးတၢ်ဆှၢထီၣ်ဆှၢလီၤတရူးကၠါဖၠး ပှၤမၤတၢ်ဖိတၢ်ဟူးတၢ်ဂဲၤအပူၤန့ၣ် ကရူၢ်အံၤအပှၤပၣ်ဃုာ်ဝဲအိၣ်အဂ့ၢ်န့ၣ် KNU ဘၣ်ထွဲပှၤဘၣ်မူဘၣ်ဒါ စံးဘၣ်တ့ၢ် KIC ကညီတၢ်ကစီၣ်အိၣ်ဝဲအသိး လီၤဆီဒၣ်တၢ်လၢကရူၢ် အပှၤလၢပၣ်ဃုာ်လၢတၢ်ဖံးတၢ်မၤအပူၤတဖၣ်စ့ၢ်ကီး ဟံးထီၣ်ဖီၣ်ထီၣ်တ့ၢ်ဝဲ ဂ့ၢ်ဝီအိၣ်အဂ့ၢ် PC သုးခိၣ်ဒိၣ်စိ စီၤကၠီၤညိၣ်စံးဝဲန့ၣ်လီၤ. လၢအပူၤကွံာ် တၢ်တခါန့ၣ်ဒ်ပနၢ်ဟူစ့ၢ်ကီး လၢ PC အကျါတနီၤ ဘၣ်ထွဲဒီးတၢ်ဆှၢထီၣ်ဆှၢလီၤတရူးသ့ၣ်တဖၣ် အဃိသတးဒီးန့ၣ်ဒီး ဘၣ်တၢ်စံၣ်ညီၣ်ပီတ့အသုဝဲသ့ၣ်တဖၣ်လံ. PC ကညီဖီၣ်စုကဝဲၤကရူၢ်အံၤ ထုးဖးသးဒီးကရၢမိၢ်ပှၢ် KNU ဖဲ 2007 နံၣ် လါဖ့ၤဘြူၤအါရံၤ 1 သီအနံၤန့ၣ် ဒုးအိၣ်ထီၣ်ဝဲ တၢ်ကရၢကရိအံၤဖဲ 2015 ဦးသိန်းစိန် ပဒိၣ်ပၢတၢ်အစိၤ တၢ်ဆဲးလီၤ ထံကီၢ်ဒီတဘ့ၣ်တၢ်ပတုာ်တၢ်ခးအခါန့ၣ် ကလုာ်ဒူၣ်ဖီၣ်စုကဝဲၤ ကရူၢ်ဆဲးလီၤဝဲအကျါ ကရူၢ်ပၣ်ဃုာ်စ့ၢ်ကီးဝဲန့ၣ်လီၤ. တၢ်တခါန့ၣ်ဒ်ပတဲလၢအလီၢ်တအိၣ်လၢၤဘၣ်, ခီပညီန့ၣ်ဒီးပသ့ၣ်ညါတ့ၢ်လံ. လၢအကတၢၢ်တၢ်ကစီၣ်ကွဲးက့ၤဝဲဒၣ်တကးဒံးဘၣ် ကရူၢ်အံၤ လီၤဆီဒၣ်တၢ်ဖဲ 2021 သုးဟံးန့ၢ်တၢ်စိတၢ်ကမီၤဝံၤအလီၢ်ခံ ဖဲလၢသုးမီၤစိရိၤမၤဝဲတၢ်တၢၣ်ပီၣ်တဲသကိးတၢ်ရဲၣ်တၢ်ကျဲၤတဘျီလၢ်လၢ်အခါန့ၣ် ကရူၢ်အံၤ လဲၤထီၣ်ပၣ်ဃုာ်ဝဲကိးဘျီဃၣ်ဃၣ်အသိး ကရူၢ်အံၤ ပၣ်ဃုာ်စ့ၢ်ကီးလၢတၢ်မၤဖျါထီၣ်တၢ်မုာ်တၢ်ခုၣ်တၢ်ရဲၣ်တၢ်ကျဲၤ PPST ကရူၢ်အပူၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ် ယဆိကမိၣ်သးဒီးတၢ်သူဝဲမၤတၢ်မုာ်တၢ်ခုၣ်န့ၣ်ဒုး ပှၤမ့ၢ်ကိးတၢ်အိၣ်ဖှိၣ်ဒုးဘၣ်လဲၤတၢ်ဃီ, ဒ်သိးဒီးအသုဝဲအကရူၢ်အကျါမး လၢပှၤမၤ NCA အကျါန့ၣ်ဒီး အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်လၢ KIC ကွဲးဖျါထီၣ်က့ၤဝဲဒၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤလၢအဟူထီၣ်သါလီၤလၢအပူၤကွံာ်န့ၣ် PC တကပၤသမၢဝဲဒၣ်လၢတဲဝဲဒၣ် တၢ်လဲၤခးစၢၤ တၢ်လဲၤဒုးစၢၤ တၢ်လဲၤတိစၢၤမၤစၢၤပယီၤသုးလၢသုးက့ယဲၢ်တကပၤန့ၣ် PC အပှၤတပၣ်ဘၣ်. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.